ကနၣ်တၢ်သးအံၤစဲးဖိနီၤ. Hello ကိးဂၤဒဲး, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 3 သီနီၤ, 2021 မ့ၢ်ဝဲဒၣ် လါအ့ဖြ့ၣ်ထီၣ် 12 သီနီၤ, ယတဲလၢ 3 သီ, လါအ့ဖြ့ၣ်ထီၣ် 12 သီနီၤ, မ့ၢ်ဝဲဒၣ် အဝဲန့ၣ် Monday နီၤ, မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ, တၢ်ကစီၣ်ခဲအံၤန့ၣ် ယကတဲပၠးဘၣ်ဃးဝဲဒၣ်လၢနီၤ Myanmar Now interview ဝဲဒၣ် KNLA Second Commander in Chief နီၤ, သုးခိၣ်ဒိၣ်စိခံဂၤတဂၤ General ဘီကၠီၣ်ဟဲအဂ့ၢ်န့ၣ်လီၤနီၤ. အဃိသတးန့ၣ် အိၣ်ခိးတကဲလၢၤဘၣ်နီၤ, လဲၤန့ၣ်တဲဒၣ် hurry no time, recharge ဝဲဒၣ်လၢအဝဲန့ၣ် ပတဲတၢ်လဲၣ် ထံကီၢ်တၢ်သးဝံၣ်တစဲးဖိမ့ၢ်နီၤ. Okay နီၤ, ဒီးတနံၤညါအံၤန့ၣ်နီၤ ယလဲၤ ယကွၢ်ဝဲဒၣ်တၢ်ကစီၣ် ဒီးယဆိကမိၣ်အဝဲသ့ၣ် interview ဝဲဒၣ်အီၤဒီး တၢတဘျီဝံၤလံနီၤ, တၢတကုာ်မ့ၢ်နီၤ, တၢတကုာ်ဒီးအဝဲအံၤန့ၣ်မ့ၢ်ဒၣ် ဒုတိယပိုင်း နီၤ, ဘၣ်ဆၣ်ဒီးနီၤ လီၤထုးန့ၢ်သးဒိၣ်မးမ့ၢ်နီၤ, အဃိသတးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဒီးသုနီၤ. ဒီးသုးခိၣ်ဒိၣ်ဘီကၠီၣ်ဟဲန့ၣ်နီၤ သုမ့ၢ်တသ့ၣ်ညါဘၣ်န့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် သုးခိၣ်ဒိၣ်ဘီကၠီၣ်ဟဲန့ၣ်လီၤနီၤ. ဒီးအဝဲမံၤဟူသၣ်ဖျါဒိၣ်မးခဲခဲအံၤန့ၣ်နီၤ, ဒီးအဝဲဒိးန့ၢ်ဘၣ်ဝဲဒၣ်နီၤ ကမျၢၢ်သ့ၣ်တဖၣ်အတၢ်အဲၣ်တၢ်ကွံနီၤ, ဒီးအတၢ်ဆီၣ်ထွဲနီၤ, ဒီးကမျၢၢ်သ့ၣ်တဖၣ်အတၢ်နာ်နီၤ, ခီဖျိလၢအဝဲမ့ၢ်ဒၣ်ပှၤတဂၤလၢဆၢထၢၣ်ဒၣ်ကျၢၤမုၢ်ဆူၣ်နီၤ, လၢတၢ်ပၢၢ်ဆၢအဂီၢ် လၢအပှၤကလုာ်အဂီၢ်နီၤ, ဒီးလၢအဝဲန့ၣ် အပှၤသူဖိသံၣ်ဖိနီၤ, ဒီးပှၤကမျၢၢ်လၢအနာ်အီၤသ့ၣ်တဖၣ်အဂီၢ်နီၤ, အဃိသတးန့ၣ် ပကတဲဘၣ်ဃးဝဲဒၣ်နီၤ Myanmar Now တၢ်ကစီၣ်ဒၣ်ဝဲနီၤ interview ဝဲဒၣ်အဝဲအဂ့ၢ်န့ၣ်လီၤနီၤ. ဒီးခဲခဲအံၤန့ၣ်နီၤ, ခဲခဲအံၤန့ၣ် ကီၢ်ပယီၤပူၤန့ၣ်နီၤ, သုးခိၣ်ဒိၣ်ဘီကၠီၣ်ဟဲဒၣ်ဝဲနီၤ တဲဒၣ်လၢနမ့ၢ်ကွၢ်ဝဲဒၣ်ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ, အဝဲသ့ၣ်တဖၣ်အဝဲန့ၣ် အစိတ်ပိုင်းနီၤ, စိတ်ပိုင်း ရုပ်ပိုင်းဆိုင်ရာနီၤ, စံးတၢ်န့ၣ် ဘၣ်ဃးဝဲဒၣ်လၢအသးမ့ၢ်ဂ့ၤနီၤ, psychology တပၤမ့ၢ်ဂ့ၤနီၤ, ရုပ်ပိုင်းဆိုင်ရာမ့ၢ်ဂ့ၤနီၤ, ဟးဂူာ်ဟးဂီၤနီၤ, အဝဲသ့ၣ်တဖၣ်ပကတဲတၢ်လဲၣ် အစိတ်ဓာတ်ကျလၢာ်လံနီၤ, စိတ်ဓာတ်ကျလၢာ်လံ ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်နီၤ ဘၣ်လဲၤလၢတၢ်မဲာ်ညါနီၤ, ဘၣ်ကဲန့ၢ်ပှၤထွံၣ်နီၤ, လၢကျဲကပၤနီၤ, ဘၣ်အီၣ်ဝဲဒၣ်မ့ၤထွံၣ်နီၤ, ဘၣ်မၤသံဝဲဒၣ်ပှၤလၢအတကြၢးမၤသံနီၤ, ဘၣ်ကဲဝဲဒၣ်နီၤ ပှၤအၢပှၤသီနီၤ, လၢန့ၣ်ဟီဒ်န့ၣ်နီၤ, ပှၤလၢအအိၣ်လၢဟံၣ်ဒိၣ်ကျိၤသွါလၢဆ့ၣ်နီၤလၢစ့ dollar နီၤ, တၢ်ထူးတၢ်တီၤသ့ၣ်တဖၣ်အဖီခိၣ်န့ၣ်နီၤ, မ့ၢ်ဝဲဒၣ်ထွံၣ်ပျုၢ်တဒုအံၤအဂီၢ်န့ၣ်နီၤ, အဝဲသ့ၣ်တဖၣ်န့ၣ် ဘၣ်လဲၤလၢတၢ်မဲာ်ညါနီၤ, အဃိသတးန့ၣ်နီၤ အဝဲန့ၣ် အဝဲသ့ၣ်တဖၣ်န့ၣ်နီၤ လီၤဘှံးလီၤတီၤလၢနီၢ်သးနီၢ်ခိလံနီၤ, ဒီးဖဲဖဲအံၤန့ၣ်နီၤ တၢ်သံကွၢ်တခါတခါနီၤ ပကလဲၤဝဲဒၣ်နီၤ, ဒီးဖဲဖဲအံၤစ့ဃာ်အဃိသတးန့ၣ် Okay နီၤ, တၢ်သံကွၢ်ဆိကတၢၢ်တဖျၢၣ်န့ၣ်နီၤ, တဲဒၣ် စစ်ကောင်စီတပ်ကနီၤ KNU နယ်မြေတွေကို လေကြောင်းကနေ စစ်ဆင်နေတာနဲ့ ပတ်သက်ပြီး ဘယ်လိုသုံးသပ်ချင်ပါသလဲနီၤ, တဲဒၣ် ဘၣ်ဃးဝဲဒၣ်လၢနီၤ ပယီၤသုးတဖၣ်ဟဲခးလီၤဝဲဒၣ်တၢ်လၢနီၤ KNU နီၤ အလီၢ်ကဝီၤပူၤလၢကဘီယူၤန့ၣ်နီၤ, အဝဲန့ၣ်နီၤ သုးခိၣ်ကျၢၢ်ဒၣ်ဝဲန့ၣ်နီၤ ကပတဲတၢ်လဲၣ် ကပဲာ်ထံနီၤဖးဝဲဒၣ်ဒ်လဲၣ်မ့ၢ်နီၤ, အဝဲန့ၣ်တၢ်သံကွၢ်နီၤ, ဒီးအဝဲစံးဆၢဝဲဒၣ်နီၤ ဘၣ်ဃးဝဲဒၣ်လၢနီၤ စစ်ဆင်ရေးနီၤ တၢ်အဝဲန့ၣ် ဟဲဒုးတၢ်ဝဲအံၤန့ၣ်နီၤ, တဲဒၣ်သးထံၣ်ဝဲဒၣ်နီၤ သးပတဲတၢ်လဲၣ် ပဲာ်ထံနီၤဖးဒၣ်ခံထံၣ်နီၤ, ဒီးအဆိကတၢၢ်တထံၣ်န့ၣ်နီၤ, တဲဒၣ်ပယီၤသုးဒၣ်ဝဲအခိၣ်ဒိၣ်လၢအမ့ၢ်ဒၣ် မင်းအောင်လှိုင် န့ၣ် မ့ၢ်ပှၤတဂၤလၢနီၤ အလီၤဒိဒီးတၢ်သွံၣ်နီၤ, အဃိသတးန့ၣ်နီၤ အဝဲသ့ၣ်ဟဲခးဝဲဒၣ်ပှၤကညီကလုာ်သ့ၣ်တဖၣ်အံၤနီၤ လၢတၢ်သးဟ့အပူၤနီၤ, အဝဲအံၤန့ၣ်မ့ၢ်ဝဲဒၣ် အဝဲသ့ၣ်သူၣ်ဒိၣ်သးဖျိးသးဟ့ဝဲဒၣ်ပှၤကညီသ့ၣ်တဖၣ်နီၤ, ဒီးဟဲခးဝဲဒၣ်တၢ်လၢကဘီယူၤဝဲအံၤန့ၣ်နီၤ, ဟဲခးဝဲဒၣ်လၢ KNLA တပ်မဟာ 5 အတၢ်လီၢ်ဘၣ်ဆၣ်ဒီး တမ့ၢ်ဝဲဒၣ်ခးဝဲဒၣ်နီၤ ပှၤသုးက့ယဲၢ်ဘၣ်နီၤ, မ့ၢ်ဝဲဒၣ်ဟဲဒုးဝဲဒၣ်ကညီတၢ်လီၢ်အဃိသတးန့ၣ် ဘၣ်ထွဲဒၣ်ကညီကလုာ်ဒူၣ်နီၤ ဒီတကလုာ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ အဝဲသ့ၣ်အတၢ်မၤတၢ်စုဆူၣ်ခီၣ်တကးနီၤ, ဒီးတၢ်ထီဒါဝဲဒၣ် တၢ်မၤပျံၤဝဲဒၣ်နီၤ ပှၤကညီဒီတကလုာ်နီၤ, ဒီးပှၤလၢအဝဲန့ၣ် အကတိၤန့ၣ်ခဲဒၣ်ဘၣ်ဃးဝဲဒၣ်လၢ အပှၤလၢပတဲတၢ်လဲၣ် အအိၣ်ဒီး တၢ် right မ့ၢ်နီၤ, တၢ်ခွဲးတၢ်ယာ်လၢ ပြောရေးဆိုခွင့်ရှိသူ နီၤ, လၢတၢ်မၤဟးငါနီၤ, သုးက့ယဲၢ်နီၤ, အဝဲန့ၣ် ဖဲန့ၣ်န့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ, အဝဲသ့ၣ်မ့ၢ်ကျဲးစၢးနီၤ မၤလီၤဖးပသွံၣ်ဒ်လဲၣ်ဘၣ်ဆၣ်နီၤ, အဝဲန့ၣ် ပဝဲဒီး KNLA သ့ၣ်တဖၣ်န့ၣ်နီၤ ဘၣ်ဃးဝဲဒၣ်လၢပယီၤသုးဟဲခးလီၤတၢ်လၢကဘီယူၤဝဲအံၤန့ၣ်နီၤ, ပပာ်ပနီၣ်ဝဲဒၣ်လၢမ့ၢ်ဝဲဒၣ်တၢ်ထီဒါဝဲဒၣ်ကညီဒီတကလုာ်, ဒီးမ့ၢ်ဝဲဒၣ်လၢနီၤ ပဒုၣ်ဒါဒၣ်ဝဲနီၤ, အဝဲဟဲဒုးပှၤမ့ၢ်နီၤ, ဒီး KNU အဝဲန့ၣ် အဝဲ ဘၣ်ဃးဝဲဒၣ်လၢအထံရူၢ်ကီၢ်သဲးတဖၣ်န့ၣ်နီၤ, အဝဲမ့ၢ်ဝဲဒၣ်နီၤ ပှၤလၢအဲၣ်ဒိးလဲၤတၢ်လၢတၢ်မုာ်တၢ်ခုၣ်တဖၣ်နီၤ, ကျဲးစၢးကတိၤတၢ်လၢတၢ်မုာ်တၢ်ခုၣ်အဂီၢ်နီၤ, ဒ်သိးပှၤကညီနီၤ ကလုာ်သ့ၣ်တဖၣ်နီၤ ကအိၣ်ဒီးတၢ်မုာ်တၢ်ခုၣ်နီၤ, ဒီးကျဲးစၢးဘှါရှဲဝဲဒၣ်ဒ်န့ၣ် ဘၣ်ဆၣ်ဒီးနီၤ အဝဲန့ၣ် မ့မ့ၢ်ဒၣ်လၢပယီၤသုးတဖၣ်န့ၣ် ထီဘိန့ၣ်နီၤ အဝဲသ့ၣ်န့ၣ် မၤပျံၤမၤဖုးဝဲဒၣ်နီၤ ပှၤကညီကလုာ်နီၤ, ဒီးဘၣ်ဃးဝဲဒၣ်လၢပဟံၣ်ဃီသ့ၣ်မတၤသ့ၣ်န့ၣ်နီၤ အဝဲသ့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအဟ့ၣ်ပှၤတၢ်ကီတၢ်ခဲနီၤ, အဃိသတးန့ၣ် ဘၣ်ဃးဝဲဒၣ်လၢတၢ်ကဒီသဒၢဝဲဒၣ်နီၤ ကညီကလုာ်ဒူၣ်အဂီၢ်န့ၣ်နီၤ KNLA အဂီၢ်န့ၣ်မ့ၢ်ဝဲဒၣ်နီၤ တၢ်တၤတၢ် direct တခါမ့ၢ်နီၤ, တၢ်တၤတၢ်လိၤလိၤတခါလၢအဝဲသ့ၣ်အဂီၢ်နီၤ, ဒီး KNLA နီၤ အဝဲန့ၣ်သုးက့ယဲၢ်န့ၣ်နီၤ တဲဒၣ်အဝဲန့ၣ် အမ့ၢ်ဟဲဒုးဝဲဒၣ်လၢသုးက့ယဲၢ်ဂ့ၤ, အမ့ၢ်ဟဲဒုးဝဲဒၣ်လၢသုးက့ဖဲလဲၣ်ဂ့ၤဂ့ၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပမူဒါလၢပကဘၣ်ခီၣ်ဆၢက့ၤ ဒီးပကဘၣ်ဒီသဒၢဝဲဒၣ်နီၤ, ဒီးသုးခိၣ်ဒိၣ်ဘီကၠီၤဟဲတဲဝဲဒၣ်နီၤ ပဝဲ KNLA အခိၣ် ခိၣ်သ့ၣ်တဖၣ်နီၤ အဝဲန့ၣ်မ့ၢ်ဒၣ်အမူဒါနီၤ လၢကဒီသဒၢဝဲဒၣ် ပှၤကညီဒီတကလုာ်နီၤ ဒီးတၢ်လီၢ်ခဲလၢာ်ခဲဆ့နီၤ အဝဲန့ၣ်မ့ၢ်ဒၣ်အဝဲသ့ၣ်အမူဒါနီၤ, တၢတထံၣ်နီၤ, ခံထံၣ်တထံၣ်န့ၣ်နီၤ တဲဒၣ်လၢ ဘၣ်ဃးဝဲဒၣ်လၢနီၤ ပယီၤသုးနီၤ အဝဲန့ၣ်အစခန်းသ့ၣ်တဖၣ်နီၤ လၢအဝဲဒၣ်လၢတၢ်မဲာ်ညါသ့ၣ်တဖၣ်နီၤ တဲဒၣ်အဝဲန့ၣ်စခန်းသ့ၣ်တဖၣ်နီၤ ပယီၤသုးသ့ၣ်တဖၣ်အံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢအနီၢ်ကီၢ်န့ၣ် အခိၣ်အနၢ်သ့ၣ်တဖၣ်နီၤ လၢအဟ့ၣ်ဝဲဒၣ်အကျဲနီၤ ဒီးအဆီၣ်ထွဲအီၤသ့ၣ်န့ၣ်နီၤ တအိၣ်ဘၣ်, အိၣ်ဒၣ်လီၤလၢပှၤဟ့ၣ်လီၤတၢ်ကလုၢ်လီၤနီၤ, ဒီးအဝဲသ့ၣ်န့ၣ်နီၤ တဆဲးကျိးလိာ်သးဒီး တအိၣ်ဒီးတၢ်ခွဲးတၢ်ယာ်လၢကဆဲးကျိးဝဲဒၣ်ဟံၣ်ဖိဃီဖိဘၣ်နီၤ, ဒီးတအိၣ်ဒီးတၢ်ခွဲးတၢ်ယာ်လၢကသူဝဲဒၣ် social media ဘၣ်နီၤ, ဒီးအတၢ်ဘၣ်ဘျုးလၢအဝဲသ့ၣ်အဂီၢ်န့ၣ် တအိၣ်ဝဲဒၣ်နီတမံၤဘၣ်နီၤ, အိၣ်ပှၤပျၢ်လီၤအဝဲသ့ၣ်လၢတၢ်မဲာ်ညါ ဘျီပှၤခးလီၤတၢ်ကလုၢ်လီၤ ဒ်န့ၣ်လီၤနီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ ဒ်ပသ့ၣ်ညါအသိးလီၤနီၤ, လၢတၢ်ဒ်အဃိန့ၣ်နီၤ ပှၤကမျၢၢ်သ့ၣ်တဖၣ်နီၤ အိၣ်ဒီးတၢ်ပျံၤတၢ်ဖုးနီၤ ဒီးတၢ်ဖံးအီၣ်မၤအီၣ်ကျိၤကွၢ်သ့ၣ်တဖၣ်စ့ၢ်ကီးနီၤ, အဝဲန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲနီၤ, ကဲထီၣ်တၢ်ကီတၢ်ခဲ ဒီးနမ့ၢ်ကွၢ်ဒၣ်လၢအနီၢ်ကီၢ်န့ၣ်နီၤ အဝဲသ့ၣ်တဖၣ်န့ၣ် ကက့ၤလၢအလီၢ်ခံနီၤ, ကက့ၤဝဲဒၣ်လၢအလီၢ်ခံန့ၣ် က့ၤဝဲဒၣ်တသ့ဘၣ်နီၤ, အဝဲသ့ၣ်ဘၣ်အိၣ်ဝဲဒၣ်လၢစခန်းသ့ၣ်တဖၣ်အံၤ ဒီးမ့ၢ်ဝဲဒၣ်တၢ်ကီတၢ်ခဲဒိၣ်မး, ဒီးအိၣ်ဝဲဒၣ်ဖးယံာ်လံနီၤ, အဃိသတးန့ၣ်လၢ အဝဲနီၢ်သးတပၤမ့ၢ်ဂ့ၤ, နီၢ်ခိတပၤမ့ၢ်ဂ့ၤနီၤ, တဲဒၣ်လၢအဂံၢ်အဘါန့ၣ်စှၤလီၤနီၤ, အဃိသတးန့ၣ် ပှၤ support အီၤဒိၣ်ဘၣ်န့ၣ်နီၤ အဝဲသ့ၣ်အသးသဟီၣ်န့ၣ်လီၤကၢ်လၢာ်လံနီၤ, ဒီးအဝဲန့ၣ်လၢန့ၣ်ပၠံၣ်ဒီးမ့ၢ်နီၤ, လၢအဝဲန့ၣ်ပယီၤသုးအလီၢ်ဒၣ်ဝဲနီၤ, အဝဲသ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဒၣ်တၢ်ကလုၢ်နီၤ လၢပှၤလၢအလဲၤဒၣ်လၢတၢ်မဲာ်ညါသ့ၣ်တဖၣ်နီၤ, အဃိသတးန့ၣ်နီၤ တဲဒၣ်လၢပှၤလၢအလဲၤလၢတၢ်မဲာ်ညါသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် က့ၤလီကဒါန့ၢ်က့ၤဝဲဒၣ်အဝဲသ့ၣ်အသးနီၤ လၢ က့ၤတီထီၣ်က့ၤဒၣ် report လၢအတမ့ၢ်တတီမ့ၢ်နီၤ, အဒိပှၤမ့ၢ်လဲၤခးတၢ်မၤမနုၤမတၤနီၤ, အဝဲသ့ၣ်က့ၤတီထီၣ်ဝဲဒၣ် report လၢအတမ့ၢ်တတီ ဘၣ်မနုၤဃိလဲၣ် အဝဲသ့ၣ်နာ်က့နီၤ တဲဒၣ်လၢ မၤပိာ်ထွဲဒၣ် မၤပိာ်ထွဲဒၣ်တမုာ်ဘၣ်မ့ၢ်နီၤ, မၤပိာ်ထွဲတမုာ်ဘၣ်ဒီး မၤတကဲလၢၤဘၣ် ပာ်သဟီၣ်တအိၣ်ဘၣ်နီၤ, အဃိသတးန့ၣ် တဲဒၣ်ခဲခဲအံၤ နမ့ၢ်ကွၢ်ဝဲဒၣ်လၢနီၤ ပယီၤသုးဒၣ်ဝဲနီၤ အပှၤလၢအအိၣ်ဝဲဒၣ်လၢတၢ်မဲာ်ညါသ့ၣ်တဖၣ်န့ၣ်နီၤ ဒ်သိးတၢ်ကကဲထီၣ်လိၣ်ထီၣ်အဂီၢ်န့ၣ် အဝဲသ့ၣ်န့ၣ် challenge နီၤ တၢ်တၤတၢ်အိၣ်ဝဲဒၣ်အါမးနီၤ, ဒီးတဲဝဲဒၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်နီၤ တၢ်စံၣ်စိၤပူၤန့ၣ်နီၤ အဝဲန့ၣ် သုးခိၣ်ကျၢၢ်နီၤ လၢအမံၤဟူသၣ်ဖျါနီၤ သုးခိၣ်ဖးဒိၣ် Alexander the Great နီၤ အဝဲတဲဝဲဒၣ်မ့ၢ်နီၤ လၢတၢ်ဒုးပျီပူၤန့ၣ်နီၤ တၢ်ဒုးပျီပူၤန့ၣ်နီၤ လၢတၢ်မဲာ်ညါနီၤ ပှၤလၢအလဲၤလၢတၢ်မဲာ်ညါသ့ၣ်တဖၣ် မ့ၢ်တဒုးတၢ်န့ၣ်နီၤ နကဲဝဲဒၣ်နီၤ သုးခိၣ်နီၤ လၢအဖျဲးဝဲဒၣ် ထဲလဲၣ်ထဲလဲၣ်ဘၣ်ဆၣ်နီၤ တဲဝဲဒၣ်နီၤ နကဘၣ်က့ၤကွၢ်ကဒါက့ၤဝဲဒၣ် န strategy လီၤနီၤ န စစ်ဗျူဟာ လီၤမ့ၢ်နီၤ အဝဲန့ၣ် လဲၤကမူၣ်ကမၣ်ဖဲလဲၣ်မ့ၢ်နီၤ အဃိသတးန့ၣ် KNU န့ၣ် KNU တဲဒၣ်မ့ၢ်နီၤ နမ့ၢ်ကဟဲဒုးဝဲဒၣ် KNU န့ၣ်နီၤ တဲဝဲဒၣ် လိၣ်ဝဲဒၣ်လၢနီၤ ပတဲတၢ်လဲၣ် သုးဖိလၢတၢ်မဲာ်ညါသ့ၣ်တဖၣ်န့ၣ်နီၤ ကဒိကနၣ်ဝဲဒၣ်နီၤ တၢ်ကလုာ် ဒီးကအိၣ်ဒီးတၢ်သူၣ်ဆူၣ်သးဂဲၤနီၤ လၢ အဲၣ်ဒိးဟဲဒုးတၢ်မ့ၢ်နီၤ. ခဲအံၤဒ်န့ၣ် အဝဲသ့ၣ်တၢ်သူၣ်ဆူၣ်သးဂဲၤတအိၣ်ဘၣ်နီၤ. တၢ်န့ၣ်အဃိန့ၣ်နီၤ အဝဲသ့ၣ်ဟဲခးဝဲဒၣ်လၢတၢ်လၢကဘီယူၤန့ၣ်နီၤ အကဲဝဲဒၣ်တမံၤန့ၣ် တၢတမံၤန့ၣ် မ့ၢ်ဝဲဒၣ်သးဟ့ဒၣ်ပှၤကညီကလုာ် ဒီးပာ်ဝဲဒၣ်ပှၤလၢအမ့ၢ်ဒၣ်ဒုၣ်ဒါဒီး အဝဲကဲပဒုၣ်ဒါဒီးဟဲဒုးဝဲဒၣ်န့ၣ်နီၤ. ခံမံၤတမံၤန့ၣ်နီၤ အဝဲသ့ၣ်တဖၣ်လိၣ်ဘၣ်ဝဲဒၣ်တၢ်ဆၢကတီၢ်လၢကက့ၤစံယီၤက့ၤဒၣ်ပှၤနီၤ. မ့ၢ်ဘၣ်တဲန့ၣ် တၢ်ပျဲၢ်ဘ့ၣ်မ့ၢ်နီၤ လီၤမုၢ်လီၤပှီၢ်လံမ့ၢ်နီၤ. နမ့ၢ်ကွၢ်န့ၣ်နီၤ အိၣ်ဒၣ်ဝဲဒၣ် ဒ်သိးပှၤတဂၤ comment ဝဲနီၤ ပယီၤသုးဝဲအိၣ်ဒၣ်သ့ၣ်တထူၣ်နီၤ ဘၣ်ဆၣ်ဒီးလၢအကိာ်ပူၤန့ၣ် လၢအီၣ်ကၠီလံနီၤ. အဃိသတးန့ၣ် သုးခိၣ်ဒိၣ်ဘီကၠီဟဲဒၣ်ဝဲန့ၣ် အဝဲတဲပျးဝဲဒၣ်နီၤ တၢ်ခံထံၣ်နီၤ လၢပှၤသံကွၢ်ဖီခိၣ်နီၤ. ဒီးတၢ်သံကွၢ်ဆူညါထံၣ်နီၤ တဲဒၣ်နီၤ သူတို့ရဲ့မြေပြင်တပ်များအနေအထားနဲ့ တိုက်အားကိုသုံးသပ်ပေးပါနီၤ. အဝဲသ့ၣ်နီၤ ပယီၤသုးတဖၣ်နီၤ အဝဲန့ၣ် ပတဲတၢ်လဲၣ်အသုးနီၤ လၢ တမ့ၢ်လၢကဘီယူၤတပၤ အသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်နီၤ ဒီးအဝဲသ့ၣ်အတၢ်ဒုးအဂံၢ်အဘါမ့ၢ်နီၤ မ့ၢ်ဝဲဒၣ်ပဲာ်ထံနီၤဖးဝဲဒၣ်တခါန့ၣ်နီၤ. ဒီးအဝဲန့ၣ်သုးခိၣ်ဒိၣ်ဘီကၠီဟဲစံးဆၢဝဲဒၣ်နီၤ တဲဒၣ် နမ့ၢ်ကွၢ်ဝဲဒၣ်နီၤ နမ့ၢ်ကွၢ်ဝဲဒၣ်ပှၤသုးဖိသ့ၣ်တဖၣ်အံၤလၢအအိၣ်ဝဲဒၣ်တၢ်မဲာ်ညါအံၤန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢပှၤတၢၢ်ကွံာ်အီၤလီၤနီၤ ပှၤတၢၢ်ကွံာ်အီၤ ပှၤသူအီၤလီၤနီၤ ပှၤတခဲဘၣ်နီၤ. ဘျီလၢနေပြည်တော်န့ၣ်နီၤ လေကြောင်းစစ်ဆင်ရေး အဝဲသ့ၣ်မၤဝဲဒၣ် လေကြောင်းစစ်ဆင်ရေး ဘၣ်ဆၣ်နီၤ လၢအနီၢ်ကီၢ်န့ၣ် အဝဲသူဝဲဒၣ်တၢ်လၢာ်ဘူၣ်လၢာ်စ့သ့ၣ်တဖၣ်အံၤန့ၣ်နီၤ အဝဲန့ၣ် တမ့ၢ်ထဲဝဲဒၣ်လီၤလၢ ကမၤဝဲဒၣ် ကမၤလီၤပှီၢ်ဝဲဒၣ်နီၤ သုးက့ယဲၢ်ဘၣ်နီၤ အဝဲသ့ၣ်ဒွးဃုာ်ဝဲဒၣ်နီၤ တမ့ၢ်ဝဲဒၣ်လၢကမၤလီၤပှီၢ်ဝဲဒၣ်သုးက့ယဲၢ်ဘၣ်နီၤ. ဘၣ်မနုၤဃိလဲၣ်တဲဒၣ်လၢနီၤ နမ့ၢ်ကွၢ်ဝဲဒၣ်နီၤ လေကြောင်းစစ်ဆင်ရေးန့ၣ်နီၤ ကဲဝဲဒၣ်ဒ်သိးကမၤစၢၤဝဲဒၣ်သုးဖိလၢနီၤ အအိၣ်ဝဲဒၣ်လၢဟီၣ်ခိၣ်လိၤသ့ၣ်တဖၣ်နီၤ အသုးသ့ၣ်တဖၣ်နီၤ. ဘၣ်ဆၣ်ဒီးလၢအနီၢ်ကီၢ်န့ၣ်နီၤ တဲဝဲဒၣ်လၢနမ့ၢ်ကွၢ်ဝဲဒၣ်အဝဲသ့ၣ်အသုးလၢအအိၣ်ဝဲဒၣ်လၢဟီၣ်ခိၣ်လိၤတၢ်မဲာ်ညါတဖၣ်န့ၣ်နီၤ လီၤပှီၢ်အသူၣ်အသးသ့ၣ်န့ၣ် လီၤပှီၢ်လံနီၤ တကျၢၤလၢၤဘၣ်နီၤ. တၢ်သဟီၣ်တၢ်သးတဟီၣ်လၢအဒိဒုးတၢ်န့ၣ်တအိၣ်လၢၤဘၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟဲခးဝဲဒၣ်တၢ်လၢကဘီယူၤဝဲအံၤန့ၣ်နီၤ ဖျါဝဲဒၣ်နီၤ ပာ်ဖျါထီၣ်ဝဲဒၣ်လၢနီၤ လၢအဝဲန့ၣ် ဟီၣ်ခိၣ်လိၤနီၤ သုးလၢအအိၣ်ဝဲဒၣ်လၢဟီၣ်ခိၣ်လိၤသ့ၣ်တဖၣ်န့ၣ် တကျၢၤသံဘၣ်မ့ၢ်နီၤ မ့ၢ်ဘၣ်တဲန့ၣ် တကျၢၤသံဘၣ်အဃိန့ၣ် အဝဲသ့ၣ်ဘၣ်ဟဲခးဝဲဒၣ်လၢကဘီယူၤနီၤ. ဒီးလၢအဂၤတခါန့ၣ်နီၤ မ့ၢ်ကွၢ်ဝဲဒၣ်လၢနီၤ တဲဒၣ် အောက်ခြေစခန်းနီၤ အဝဲန့ၣ် စခန်းသ့ၣ်တဖၣ်နီၤ အနေအထားနီၤ တၢ်အိၣ်သးသ့ၣ်တဖၣ်နီၤ ဘၣ်ထွဲဃုာ်စ့ၢ်ကီးသးဒီးနီၤ အဝဲသ့ၣ် အဂံၢ်အဘါလၢကဒုးတၢ်နီၤ. ဒီးတဲဒၣ်နီၤ အဝဲန့ၣ် အောက်ခြေစခန်းသ့ၣ်တဖၣ်န့ၣ်နီၤ တဲဒၣ်ခီၣ်ထံးန့ၣ် တၢ်ဟ့ၣ်မူဒါနီၤ ပတဲလီၤလၢဒ်သိး တၢ်ဘံၣ်တၢ်ဘၢလၢလီၢ်ကဝီၤဒ်န့ၣ်သ့ၣ်တဖၣ်နီၤ ပှၤဟ့ၣ်လီၤတၢ်ကလုၢ်လၢနီၤ ကလဲၤလၢတၢ်မဲာ်ညါနီၤ လၢလီၢ်ကဝီၤတၢ်ဘံၣ်တၢ်ဘၢအဂီၢ်နီၤ. ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ်နီၤ တဲဒၣ်ပှၤလီၢ်ကဝီၤသ့ၣ်တဖၣ် မ့ၢ်တသးလီဘၣ်မ့ၢ်နီၤ ဒီးမ့ၢ်တအဲၣ်ဒိးအီၤဘၣ်န့ၣ် မ့ၢ်တဟ့ၣ်တၢ်ပျဲဘၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါနီၤ. အဃိသတးန့ၣ် လၢစခန်းပူၤန့ၣ်နီၤ သုးသ့ၣ်တဖၣ်အဂီၢ်သ့ၣ်စ့ၢ်ကီးနီၤ တၢ်ဘၣ်ယိၣ်အိၣ်ထီၣ်ဝဲဒၣ်နီၤ. လၢတၢ်န့ၣ်အဃိန့ၣ်နီၤ လၢအဝဲန့ၣ် လီၢ်ကဝီၤနီၤ ပှၤကမျၢၢ်သ့ၣ်တဖၣ်အဂီၢ်စ့ၢ်ကီးနီၤ ကဲထီၣ်ဝဲဒၣ်တၢ်ကီတၢ်ခဲသ့နီၤ. ဒီးစခန်းသ့ၣ်တဖၣ်အံၤန့ၣ်နီၤ နေပြည်တော် ပှၤလၢအကဲဝဲဒၣ် သုးခိၣ်ဒိၣ်လၢအအိၣ်ဝဲဒၣ်လၢ နေပြည်တော်သ့ၣ်တဖၣ်နီၤ အဂီၢ်န့ၣ် ဖျါစ့ၢ်ကီးဝဲဒၣ်လၢနီၤ အဝဲန့ၣ် negative ဒ်န့ၣ်အသိးနီၤ လၢသုးသ့ၣ်တဖၣ်အဂီၢ်စ့ၢ်ကီး negative မ့ၢ်နီၤ. စံးတၢ်န့ၣ် အဝဲန့ၣ် လၢအဂံၢ်အဘါတအိၣ်ဘၣ်နီၤ ဒီးလၢတၢ်မဲာ်ညါပၤန့ၣ် ပကတဲဒ်လဲၣ် တၢ်သးတဟီၣ်တအိၣ်လၢၤဘၣ်. အဃိသတးန့ၣ် လၢ နေပြည်တော် ဘၣ် မ့ၢ်မၢလီၤဒ်လဲၣ်ဒ်လဲၣ်ဘၣ်ဆၣ် အဝဲသ့ၣ် တၢ်သးတဟီၣ်မ့ၢ်တအိၣ်ဘၣ်န့ၣ်နီၤ အဝဲသ့ၣ်န့ၣ်နီၤ မၤနၢၤတၢ်တသ့ဘၣ်. အဃိသတးန့ၣ် နကွၢ်စးပယီၤသုးလဲၤထီၣ်ဒုးပှၤလဲၤလၢသိလ့ၣ်အခိၣ်ဒီဆံနီၤ ဘျီဒ်န့ၣ် ပှၤယါလၢဘျါအ့ၣ်ခံထံၣ်သၢထံၣ်အီၤန့ၣ် အသိလ့ၣ်ဖျိးကွံာ်ဒီးသံညါလၢအဆံဆံနီၤ ဒီးပှၤဖီၣ်န့ၢ်ဒီဒူၣ်နီၤ. အဃိသတးန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ် တၢ်သးတဟီၣ်တအိၣ်ဘၣ်နီၤ လၢကဒုးတၢ်အဂီၢ်နီၤ. ဒီး နမ့ၢ်ကွၢ်န့ၣ်နီၤ တဲဒၣ်တၢ်ဝဲအံၤန့ၣ် ဘၣ်ဘျုးဒၣ်ထဲလီၤလၢနီၤ သုးခိၣ်ဒိၣ်လၢအအိၣ်ဝဲဒၣ်လၢ နေပြည်တော် သ့ၣ်တဖၣ်နီၤ ဒီးအဝဲသ့ၣ်တဖၣ်ဒ်သိး အတၢ်ပၢဆှၢနီၤ အသးသမူလၢအအၢဝဲအံၤကထီဝဲဒၣ်အဂီၢ်နီၤ. ဒီးတဲဒၣ်မ့ၢ်နီၤ သုးခိၣ်ဒိၣ်ဘီကၠီတဲဒၣ် ပဖီၣ်န့ၢ်ဝဲဒၣ်နီၤ ဒ်သိးပှၤသုးဖိနီၤ လၢပယီၤတပၤဒီးပသံကွၢ်မ့ၢ်နီၤ ပသံကွၢ်ဒီးအဝဲ တဲဒၣ်မ့ၢ်နီၤ တၢ်ဒုးမ့ၢ်တအိၣ်ဘၣ်နီၤ မ့ၢ်တလိၣ်လၢဘၣ်ဒုးတၢ်ဒီးတၢ်မုာ်တၢ်ခုၣ်မ့ၢ်အိၣ်န့ၣ်နီၤ ကမ့ၢ်ဝဲဒၣ်အဂ့ၤကတၢၢ်နီၤ. အဝဲန့ၣ်အဝဲန့ၣ်အၢၣ်လီၤဝဲဒၣ်နီၤ, အဝဲသ့ၣ်အၢၣ်လီၤဝဲဒၣ်နီၤ. ဒီးတဲဒၣ်တခါနီၤ, အိၣ်ဝဲဒၣ်တခါလၢနီၤ, တၢ်ဒုးန့ၣ်တလိၣ်ဘၣ်နီၤ, ဘၣ်ဆၣ်ဒီး တၢ်မုာ်တၢ်ခုၣ်ကအိၣ်အဂီၢ်န့ၣ်နီၤ လိၣ်ဝဲဒၣ်မနုၤလဲၣ်နီၤ, ပကဘၣ်သူၣ်ထီၣ်ဝဲဒၣ်ဒ်လဲၣ်နီၤ, တၢ်ဝဲသ့ၣ်န့ၣ် အိၣ်ဝဲဒၣ်လၢနီၤ ခိၣ်နၢ်သ့ၣ်တဖၣ်နီၤ, ဒ်သိးခိၣ်နၢ်ဒ်သိးအဝဲသ့ၣ်တဖၣ်နီၤ အစုပူၤလၢကဘၣ်ဘှါရှဲသကိးဝဲဒၣ်နီၤ, ကဘၣ်ဘှါရှဲသကိးဝဲဒၣ်နီၤ. အဃိသတးန့ၣ်နီၤ တဲဝဲဒၣ် အဲၣ်ဒိးစံးတၢ်န့ၣ်နီၤ လိၣ်ဘၣ်ဝဲဒၣ်နီၤ တၢ်တီၢ်တုၤသိတၢ်သဘျ့နီၤ, ဒီးကလုာ်ဒူၣ်သ့ၣ်တဖၣ်နီၤ အတၢ်စံၣ်ညီၣ် အဝဲန့ၣ် ပၢဆှၢလီၤသးနီၤ တၢ်သ့ၣ်တဖၣ်နီၤ, ဒီးဘၣ်ဃးဝဲဒၣ်လၢတၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်မ့ၢ်ဂ့ၤနီၤ, တၢ်ကွၢ်တလီၤမ့ၢ်ဂ့ၤနီၤ, အဝဲန့ၣ်နီၤ KNLA တဖၣ်န့ၣ်နီၤ အဝဲသ့ၣ်တဖၣ် တတူၢ်လိာ်ဘၣ်နီၤ, ဒီး ကစဲးနီၤ ဒုးတၢ်လၢနီၤ ကလုာ်နီၤ ကလုာ်အဂီၢ် ဒီးထံကီၢ်အဂီၢ်နီၤ တဲဒၣ်ဒ်န့ၣ်, ဒီးတဲဒၣ်နီၤ ပဝဲနီၤ ပဝဲပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ ပကဒုးဖျိးကွံာ်ဝဲဒၣ် ကယဲၢ်တၢ်လၢအမၤပျံၤဝဲဒၣ်ပတၢ်သဘျ့မ့ၢ်နီၤ. လၢတၢ်န့ၣ်အဃိန့ၣ်နီၤ လၢအဝဲန့ၣ်တၢ်မဲာ်ညါနီၤ သုးသ့ၣ်တဖၣ်လၢ ပယီၤသုးသ့ၣ်တဖၣ်လၢအခီၣ်ဝဲဒၣ်တၢ်လၢနီၤ တၢ်ဘံၣ်တၢ်ဘၢအဂီၢ်ဧါ ဒ်န့ၣ်သ့ၣ်တဖၣ်န့ၣ်နီၤ ခဲခဲအံၤန့ၣ်မ့ၢ်နီၤ အဝဲထံၣ်ဝဲဒၣ်လၢအဝဲသ့ၣ်အတၢ်အိၣ်သးတဂ့ၤဘၣ်နီၤ, ဒီးတၢ်အိၣ်သးဝဲအံၤကဆီတလဲအဂီၢ်န့ၣ်နီၤ ဒ်သိးသုးခိၣ်သ့ၣ်တဖၣ်န့ၣ်နီၤ ဒီးပှၤလၢအဝဲန့ၣ် ပှၤလၢအပၢဆှၢတၢ်သ့ၣ်တဖၣ်မ့ၢ်နီၤ အဝဲသ့ၣ်ကဘၣ်ဃုထၢဝဲဒၣ်နီၤ, ကဘၣ်ဃုထၢဝဲဒၣ် မ့ၢ်အကစဲးဟ့ၣ်လီၤဝဲဒၣ် တၢ်ကလုာ်နီၤ လၢအဝဲန့ၣ် အတအိၣ်ဒီးပတဲတၢ်လဲၣ် တၢ်ဒိသူၣ်ဒိသးတၢ်သးကညီၤဒ်န့ၣ်ဘၣ်နီၤ, မ့ၢ်အကကွၢ်ထဲလီၤလၢအကစၢ်တၢ်ဘၣ်ဘျုးအဂီၢ်လီၤဧါနီၤ, အဝဲန့ၣ် အဝဲသ့ၣ်ကဘၣ်က့ၤကွၢ်ကဒါက့ၤဝဲနီၤ, ဒီးတဲဒၣ်လၢမ့မ့ၢ်ဝဲဒၣ်လၢနီၤ ထံရူၢ်ကီၢ်သဲးတဖၣ်နီၤ နကဘှါရှဲဒၣ်တၢ်ဂ့ၢ်ကီန့ၣ်နီၤ ထီတၢ်အိၣ်ဖှိၣ်သ့ၣ်နီၤ မၤဝဲဒၣ်အဝဲန့ၣ် မၤဝဲဒၣ်တၢ်အိၣ်ဖှိၣ်ရိဖှိၣ်သ့ၣ်လၢအဘျုးတအိၣ်ဖှိၣ်တအိၣ်နီၤ မၤဝဲဒၣ်ဒ်သိး မိၢ်ပှဲၤအိၣ်နီၤ အခမ်းအနားလၢအဘျုးတအိၣ်ဖှိၣ်တအိၣ်ဒ်သ့ၣ်တဖၣ်န့ၣ်နီၤ တၢ်ကြၢးပတုာ်နီၤ ဒီးတၢ်ကြၢးထံၣ်လိာ်သးမဲာ်သကိးမဲာ်ဒီးအဝဲန့ၣ် ကတိၤဘှါရှဲဝဲဒၣ်တၢ်ဂ့ၢ်ဝဲအံၤနီၤ အဝဲန့ၣ် လက်တွေ့ကျကျ မ့ၢ်နီၤ အဝဲန့ၣ်စံးဆၢဝဲဒၣ်နီၤ ဒီးတၢ်သံကွၢ်ဆူညါတထံၣ်နီၤ တထံၣ်န့ၣ် တဲဝဲဒၣ်လၢ KNLA ရဲ့ ခေါင်းဆောင်တစ်ဦးအနေနဲ့ စစ်ကောင်စီရဲ့ မြန်မာ့တပ်မတော်တစ်ခုလုံးအပေါ် ဘယ်လိုသုံးသပ်လဲနီၤ အတဲဝဲဒၣ်နီၤ ဒ်နကဲဒၣ် KNLA နီၤ ခိၣ်နၢ်တဂၤအသိးနီၤ ကီၢ်ပယီၤသုးနီၤ သုးဝဲအံၤနီၤ အတၢ် အဖီခိၣ်န့ၣ်နီၤ နတၢ်ထံၣ်အိၣ်ဝဲဒၣ်ဒ်လဲၣ်မ့ၢ်နီၤ နပဲာ်ထံနီၤဖးဒၣ်ဒ်လဲၣ်နီၤ ဒီးအဝဲန့ၣ်သုးခိၣ်ကျၢၢ်ဘီကၠီဟဲစံးဆၢဝဲဒၣ်နီၤ တဲဒၣ်နီၤ ပယီၤသုးဝဲအံၤန့ၣ်နီၤ မြန်မာ့တပ်မတော် ဝဲအံၤန့ၣ်နီၤ အဝဲသ့ၣ်န့ၣ်နီၤ အဝဲသ့ၣ်သူဝဲဒၣ်နီၤ ပယီၤကလုာ်ဒိၣ်စိနီၤ သနူ ဘျီဒ်န့ၣ် သုးမီၤစိရိၤသနူနီၤ ဘျီဒ်န့ၣ်နီၤ အဝဲန့ၣ် တမ့ၢ် အသူဝဲဒၣ်သနူသ့ၣ်တဖၣ်အံၤဒီး တမ့ၢ်ထဲလၢအမၤအၢမၤနးဝဲဒၣ် ကလုာ်ဒူၣ်အဂၤလၢတမ့ၢ်ဝဲဒၣ်ပယီၤသ့ၣ်တဖၣ်ဘၣ်နီၤ လၢအနံၣ် 70 ဘျဲၣ်အပူၤန့ၣ်နီၤ လၢထံလီၢ်ကီၢ်ပူၤတၢ်ဒုးန့ၣ်နီၤ ပယီၤကလုာ်သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်န့ၣ်နီၤ ဘၣ်တၢ်မၤအီၤလၢတလီၤဂာ်နီၤ တလီၤဂာ်ပှၤခူပှၤကညီဘၣ်စ့ၢ်ကီးန့ၣ် တၢ်မၤအီၤဒ်သိးဆၣ်ဖိကီၢ်ဖိအသိးနီၤ အဝဲန့ၣ်ပယီၤသ့ၣ်တဖၣ်ကြၢးနၢ်ပၢၢ်ဝဲနီၤ ပယီၤသ့ၣ်တဖၣ်ကြၢးနၢ်ပၢၢ်ဝဲ ဒီးတဲဒၣ်နီၤ ပယီၤသုးဝဲအံၤန့ၣ် အဝဲဟံးန့ၢ်ဒၣ်ပယီၤကလုာ်အမံၤနီၤ ဘျီဒ်န့ၣ် အဝဲ မၤအၢမၤသီတၢ်နီၤ အဝဲသ့ၣ်မၤပျီၢ်မၤဂီၤတၢ်ကအံၤန့ၣ်နီၤ အဝဲန့ၣ်ဘၣ်ဒိဝဲဒၣ်ပယီၤသ့ၣ်တဖၣ်နီၤ ဘၣ်ဒိဝဲဒၣ်ပယီၤကလုာ်သ့ၣ်တဖၣ် ဒီးမၤလီၤဝဲဒၣ်ပယီၤကလုာ်အသူသ့ၣ်န့ၣ်နီၤ ယံာ်လံနီၤ အဃိသတးန့ၣ်တဲဒၣ်နီၤ သုးဒ်အံၤန့ၣ်နီၤ အဝဲန့ၣ် တကြၢးဆၢထၢၣ်ဝဲဒၣ်လၢပယီၤကလုာ်အဂီၢ်ဘၣ်နီၤ အဝဲန့ၣ်သးထံၣ်ဝဲဒၣ်ဒ်န့ၣ် ဘျီဒ်န့ၣ်နီၤ ပဝဲကိးဂၤဒဲးန့ၣ်ဒီး ကဘၣ်ဆီတလဲဝဲဒၣ်တၢ်ဝဲအံၤန့ၣ်နီၤ လိၣ်ဝဲဒၣ်လၢကဘၣ်ဆီတလဲဝဲဒၣ်တၢ်ဝဲအံၤနီၤ ဒီး တဲဝဲဒၣ်မ့ၢ်နီၤ ထံကီၢ်တဘ့ၣ်အသုးန့ၣ်နီၤ အဝဲ ထံကီၢ်တဘ့ၣ်အသုးန့ၣ်နီၤ ကဘၣ်ပာ်ဖျါထီၣ်ဝဲဒၣ်နီၤ ထံကီၢ်တဘ့ၣ်အတၢ်လိၣ်နီၤ ထံကီၢ်တဘ့ၣ်အတၢ်လိၣ် ဘျီဒ်န့ၣ်နီၤ ထံကီၢ်တဘ့ၣ်အလုၢ်အပှ့ၤနီၤ ဒီးကဘၣ်အဝဲန့ၣ်သူၣ်ထီၣ်ဝဲဒၣ်လၢထံကီၢ်တဘ့ၣ်နီၤ အလုၢ်အပှ့ၤအဖီခိၣ်နီၤ မ့ၢ်ဒ်န့ၣ်ဘၣ်န့ၣ်နီၤ ထံကီၢ် အဝဲန့ၣ် ထံကီၢ်တဘ့ၣ်အံၤနီၤ အသုးမုၢ်ဝဲန့ၣ်နီၤ ကမၤဝဲဒၣ်တၢ်ဒ်သိးထံကီၢ်တဘ့ၣ်အံၤအလုၢ်အပှ့ၤအိၣ်အသိးနီၤ ဘၣ်ဆၣ်ဒီးနီၤ တဲဒၣ် ပယီၤသုးခဲအံၤန့ၣ်နီၤ တပာ်ဖျါထီၣ်ဝဲဒၣ်နီၤ အမ့ၢ်ဝဲဒၣ်ပှၤလၢအဝဲန့ၣ် အဆၢထၢၣ်ဝဲဒၣ်လၢပကတဲဒ်လဲၣ် ကလုာ်ဒူၣ်အကလုာ်ကလုာ်လၢအအိၣ်ဝဲဒၣ်လၢကီၢ်ပယီၤပူၤအပူၤဘၣ်. ဝဲဆၢထၢၣ်ဝဲဒၣ်လၢနီၤ ကလုာ်ဒူၣ်ဖးဒိၣ်တဒူၣ်နီၤ ဘျီဒ်န့ၣ် တၢ်ဘူၣ်တၢ်ဘါတခါအဂီၢ် ဒီးအဝဲအံၤန့ၣ်မ့ၢ်ဒၣ်တၢ်စုၣ်တၢ်ပျၢ်နီၤ. ဒ်န့ၣ်အသိးနီၤ အဆိကတၢၢ်န့ၣ်နီၤ တဲဝဲဒၣ်လၢ စစ်ဦးစီးချုပ်မ့ၢ်နီၤ ပယီၤအဝဲန့ၣ် သုးမုၢ်အခီၣ်ထံးတၢၢ်အ စစ်ဦးစီးချုပ် န့ၣ် မ့ၢ်ဝဲဒၣ် ဗိုလ်ချုပ်စောစမံဒိၣ်နီၤ. ဒီးအဝဲသ့ၣ်နီၤ ထုးကွံာ်ဝဲဒၣ် ဗိုလ်ချုပ်စောစမံဒိၣ် ဝံၤအလီၢ်ခံန့ၣ်နီၤ စးထီၣ်လၢနံၣ်လံၤလံၤန့ၣ်နီၤ ပယီၤသုးဝဲအံၤန့ၣ် လဲၤဝဲဒၣ်လၢနီၤ ဗမာလူမျိုးကြီးဝါဒနီၤ ပယီၤကလုာ်တၢ်ဒိၣ်စိနီၤ ပယီၤကလုာ်ဒိၣ်စိအဝဲန့ၣ် အသနူဒၣ်ဝဲနီၤ အဝဲသ့ၣ်န့ၣ်နီၤ လဲၤဝဲဒၣ်တၢ်ဝဲန့ၣ်လၢအဝဲန့ၣ် ပာ်လီၤဝဲ plan လီၤဝဲဒၣ် ဒီးလဲၤဝဲဒၣ်ဒ်န့ၣ်နီၤ. ဒီးတဲဝဲဒၣ်မ့ၢ်နီၤ ထံကီၢ် တဲဝဲဒၣ်နီၤ အဝဲန့ၣ် သုးတဖုနီၤ တဖုလၢတဲဝဲဒၣ်လၢနီၤ ကဒီသဒၢဝဲဒၣ်ထံကီၢ်ဝဲအံၤနီၤ အကီၢ်ဆၢမ့ၢ်ဂ့ၤနီၤ ကစိာ်ကဖီထီၣ်ဝဲဒၣ်နီၤ ထံကီၢ်အလုၢ်အပှ့ၤမ့ၢ်ဂ့ၤဝဲအံၤန့ၣ်နီၤ တဲဝဲဒၣ် အလုၢ်အပှ့ၤန့ၣ်မ့ၢ်နီၤ အိၣ်ဒၣ်ထဲသိးလီၤလၢအဝဲန့ၣ် gangster တဖုလီၤနီၤ ပှၤမၤသံဒၣ်အ gangster တဖုလီၤနီၤ အဃိသတးန့ၣ် အဝဲတဲဒၣ်ဝဲအံၤထံဆးနီၤ ယကတဲလၢပှၤကညီကျိာ်သဘျ့တဆီဘၣ် ဘၣ်ဆၣ်တဲဒၣ် နိုင်ငံရဲ့နယ်နိမိတ်ကို ကာကွယ်ပြီးနီၤ ကဒီသဒၢဒၣ်ထံကီၢ်နီၤ ဘျီဒ်န့ၣ် နိုင်ငံဂုဏ်ရည်ကို မြှင့်တင်ရမယ်နီၤ ထံကီၢ် ကဘၣ်စိာ်ကဖီထီၣ်ဝဲဒၣ်ထံကီၢ်လုၢ်ပှ့ၤနီၤ တပ်မတော်ဟာနီၤ သုးမုၢ်ဝဲအံၤနီၤ တဲဒၣ်သုးမုၢ်လၢနီၤ ကဒီသဒၢဒၣ်ထံကီၢ်ဒီးကစိာ်ကဖီထီၣ်ဝဲဒၣ်ထံကီၢ်ဝဲအံၤန့ၣ်နီၤ လူသတ်ဂိုဏ်းအဆင့်သာသာရှိပြီးနီၤ အင်မတန်ကို သိက္ခာသမာဓိမဲ့တဲ့ အဖွဲ့အစည်း ဖြစ်နေခဲ့တာပါနီၤ တဲဒၣ် အပတီၢ်န့ၣ် အိၣ်ဒၣ်ထဲသိးလီၤလၢ အဝဲန့ၣ် နးလ့အပတီၢ်လီၤနီၤ အဃိသတးန့ၣ်နီၤ တအိၣ်ဝဲဒၣ်ဒီးအဝဲန့ၣ် အသူးအသ့ၣ်အလၤကပီၤ တအိၣ်ဝဲဒၣ်လၢအဝဲန့ၣ် တၢ်လၢအလီၤယူးယီၣ်ပာ်ကဲနီတမံၤဘၣ်နီၤ အဃိသတးန့ၣ် သုးခိၣ်ကျၢၢ်အဝဲန့ၣ် ဘီကၠီၤဟဲတဲဒၣ်ဝဲအံၤန့ၣ် ယစဲးနီၤ အဝဲန့ၣ် ဘၣ်သူၣ်ဘၣ်သးနီၤ အဝဲန့ၣ် အတဲဝဲအံၤန့ၣ်နီၤ ဘၣ်သူၣ်ဘၣ်သးနီၤ ဘၣ်စလူအစဲးနီၤ အဝဲန့ၣ် ဒီး စဲးတဲဝဲဒၣ်နီၤ အမၤသံတၢ်နီၤ မၤတရီတပါတၢ် မၤဟးဂီၤတၢ် ဃုာ်တၢ်ဘျးတၢ်နီၤ ဒီးမၤဟးဂီၤဝဲဒၣ်တၢ်ဘျၢသ့ၣ်မတၤသ့ၣ် ခဲလၢာ်ခဲဆ့နီၤ ဘျီဒ်န့ၣ် မၤဖှီၣ်လီၤယာ်လီၤဝဲဒၣ်ထံကီၢ်ဝဲအံၤနီၤ အဝဲန့ၣ်မ့ၢ်ဝဲဒၣ်နီၤ ပယီၤသုးဝဲအံၤန့ၣ်နီၤ မ့ၢ်တၢ်ကရၢကရိလၢအမၤတၢ်ဒ်အံၤလီၤနီၤ ဘျီဒ်န့ၣ် မ့မ့ၢ်ဝဲဒၣ်လၢပဝဲပှၤကညီတၢ်လီၢ်ဒီးကလုာ်ဒူၣ်အဂၤသ့ၣ်တဖၣ်န့ၣ်နီၤ ပမ့ၢ်က့ၤကွၢ်က့ၤဝဲဒၣ်နီၤ ပမ့ၢ်က့ၤကွၢ်က့ၤဝဲဒၣ် အဝဲန့ၣ် ပယီၤသုးဝဲအံၤနီၤ အတၢ်စံၣ်စိၤန့ၣ်မ့ၢ်နီၤ ပကွၢ်ဝဲဒၣ်နီၤ အဝဲသ့ၣ်မၤဟးဂီၤတၢ်သ့ၣ်တဖၣ်အံၤန့ၣ်နီၤ ပကဘၣ်ဟံးန့ၢ်ဝဲဒၣ်နီၤ ပကဘၣ်ဟံးန့ၢ်ဝဲဒၣ် တၢ်မၤလိနီၤ တၢ်မၤလိ ဘျီဒ်န့ၣ်နီၤ ပတဘၣ်ပျဲဝဲဒၣ်လၢတၢ်ဝဲအံၤကကဲထီၣ်အသီတဘျီဘၣ်နီၤ ဒီးအတဲဒၣ်နီၤ သးတၢ်ထံၣ်န့ၣ်နီၤ ပှၤတဖုနီၤ သုးဝဲအံၤန့ၣ်နီၤ မ့ၢ်ဝဲဒၣ်ပှၤလၢ အလီၤဒိဝဲဒၣ်လၢတၢ်သွံၣ် ဒီးအစုတသူၣ်ဝဲဒၣ်လၢကမၤသံဝဲဒၣ်တၢ်ဘၣ်နီၤ ဒီးအဝဲသ့ၣ်န့ၣ်နီၤ တမ့ၢ်ထဲလီၤလၢအမၤသံဝဲဒၣ် ပှၤကညီကလုာ်ဒူၣ်တခါဧိၤဘၣ်နီၤ အဝဲန့ၣ်နီၤ လၢမၤသံဝဲဒၣ်ပှၤခဲလၢာ်လီၤ. အဃိသတးန့ၣ် လၢကီၢ်ပယီၤဒီတဘ့ၣ်အဂီၢ်န့ၣ်နီၤ တဲဒၣ်သုးဝဲအံၤန့ၣ် တကြၢးအိၣ်ဘၣ်နီၤ. လၢတၢ်န့ၣ်အဃိန့ၣ်နီၤ ဒ်သိးလၢ ကဆၢထၢၣ်ထီဒါဝဲဒၣ်နီၤ ပယီၤသုးဝဲအံၤအဂီၢ်န့ၣ်နီၤ တဲဒၣ်လၢ သးသးတသုးဘၣ်နီၤ ဒီးတဲဒၣ်ပအဲၣ်ဒိး ထူၣ်ဖျဲးထီၣ်နီၤ ဒီးပအဲၣ်ဒိးလၢပပှၤကညီကလုာ်ဒၣ်ဝဲ ကထူၣ်ဖျဲးထီၣ် ဒီးကီၢ်ပယီၤဒၣ်ဝဲနီၤ ကထူၣ်ဖျဲးထီၣ်အဂီၢ်န့ၣ်နီၤ ပကဘၣ်အဝဲန့ၣ်နီၤ မၤလီၤပှီၢ်ကွံာ်ဝဲဒၣ်သုးမုၢ်ဝဲအံၤနီၤ. တတဲပယီၤဘၣ်ဖးအံၤလံနီၤ ဖးပယီၤထံဘၣ်ဘၣ် သးဖျၢၣ်ကဟးထီၣ် ဆူညါနီၤ တဲဒၣ် ကရင်အမျိုးသားလွတ်မြောက်ရေးတပ်မတော်နဲ့ မြန်မာပြည်သူလူထုကို မိတ်ဆက်ပေးပါနီၤ introduce ဝဲဒၣ်နီၤ အဝဲန့ၣ်ကညီ အဝဲန့ၣ်ကလုာ်ဒူၣ် ကညီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢနီၤ အဝဲန့ၣ်ကီၢ်ပယီၤကမျၢၢ်သ့ၣ်တဖၣ်နီၤ အဃိသတးန့ၣ် ပအိၣ်ဝဲဒၣ်လၢကီၢ်ပယီၤပူၤနီၤ လၢမိၢ်စိၤပၢ်စိၤလံၤလံၤ ဒီးပှၤကီၢ်ပယီၤဖိတသ့ၣ်ညါပှၤဘၣ်နီၤ ပှၤသ့ၣ်ညါပှၤလၢအပူၤကွံာ်ဒ်မ့ၢ်ဝဲဒၣ်ပှၤပူထီၣ်လီထီၣ်တၢ်ဘၣ်ဆၣ်ဒီးနီၤ အဝဲအံၤန့ၣ် တၢ်ဆၢကတီၢ်လၢ စီၤနီၤခိၣ်ဘျံးကဒါက့ၤသးလံနီၤ အဃိသတးန့ၣ် သုးခိၣ်ဒိၣ်ဘီကၠီၤဟဲဒၣ်ဝဲနီၤ ပှၤ interview အီၤလၢနီၤ ကမိတ်ဆက်လီၤန့ၢ်ဝဲဒၣ် အဝဲန့ၣ် KNLA ဒီးကီၢ်ပယီၤကလုာ်ဒူၣ်နီၤ. အဃိသတးန့ၣ် this is a new chapter မ့ၢ်နီၤ. ဒီးအဝဲစံးဆၢဝဲဒၣ်နီၤ ပဝဲပှၤကညီနီၤ တၢ်ထူၣ်ဖျဲးသုးမုၢ်ဒိၣ်ဝဲအံၤန့ၣ်နီၤ ပအဲၣ်ဒိးရှဲပၠးသုဒ်အံၤနီၤ လၢသးမၤတၢ်လၢနီၤ ကညီတၢ်ထူၣ်ဖျဲးသုးမုၢ်ဒိၣ်အပူၤန့ၣ်နီၤ ဖးယံာ်လံမ့ၢ်နီၤ ဖးယံာ်လံနီၤ. အဃိသတးန့ၣ် သးစးထီၣ်မၤတၢ်လၢဒ်သိးပှၤသုးဖိနီၤ သုးဖိယိယိတဂၤအသိးနီၤ. ဒီးဘၣ်ဃးလၢအဝဲန့ၣ် တၢ်ဒုးတၢ်ယၤန့ၣ်နီၤ သးတဆိကမိၣ်လၢအမ့ၢ်တၢ်ဖှံဖှံညီညီဖိတခါနီတဘျီဘၣ်နီၤ. ဒီးတဲဒၣ်ပဝဲပှၤကညီကလုာ်ဝဲအံၤန့ၣ် သးအိၣ်ဖျဲၣ်လီၤဒ်ကညီကလုာ်တဂၤနီၤ. ဘျီဒ်န့ၣ်နီၤ လၢအဝဲန့ၣ်ကညီကလုာ်တဂၤအသိးန့ၣ်နီၤ အဲၣ်ဒိးအိၣ်မူနီၤ လၢအအိၣ်ဒီးအသူးသ့ၣ်လၤကပီၤနီၤ ဒ်သိးကအိၣ်မူဘၣ်လၢအအိၣ်ဒီးအသူးသ့ၣ်နီၤ ဒ်သိးတၢ်ပာ်လုၢ်ပာ်ကဲပှၤကအိၣ်အဂီၢ်န့ၣ်နီၤ ပကဘၣ်ဒုးန့ၢ်ဝဲဒၣ်နီၤ ပတၢ်ခွဲးတၢ်ယာ်ဝဲအံၤနီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် တၢ်ပာ်သူၣ်ပာ်သး ဒီးအဝဲန့ၣ်မ့ၢ်စ့ၢ်ကီးဝဲဒၣ်နီၤ ကညီတၢ်ပၢၢ်ဆၢနီၤ အကံၢ်အစီနီၤ. ဒီးကညီကလုာ်ဒူၣ်သ့ၣ်တဖၣ်အံၤန့ၣ်နီၤ ဒ်သိးကအိၣ်ဒီးအဝဲန့ၣ် ကအိၣ်ဒီးအဝဲန့ၣ် ပှၤဂၤတၢ်ပာ်လုၢ်ပာ်ကဲ ဒီးကအိၣ်ဒီးကစၢ်ဒၣ်ဝဲတၢ်ပၢလီၤသးနီၤ တၢ်တီတုၤသိးတၢ်သဘျ့အဂီၢ်န့ၣ်နီၤ ဒီးအဝဲန့ၣ် ပကဘၣ်စဲးဒုးဝဲဒၣ်နီၤ တၢ်လၢအတတီတုၤသိးသ့ၣ်တဖၣ်နီၤ. ဒီးခဲခဲအံၤန့ၣ်နီၤ ကညီကလုာ်ဒူၣ်လၢအစိာ်တၢ်စုကဝဲၤဝဲအံၤန့ၣ်နီၤ တၢ်ဒုးအိၣ်ထီၣ်န့ၣ်မ့ၢ်ဝဲဒၣ်လၢနီၤ တၢ်ဂ့ၢ်ဒ်အံၤနီၤ. ဒီးတဲဒၣ်မ့ၢ်နီၤ လၢကညီတၢ်ပၢၢ်ဆၢသုးမုၢ်ဒိၣ်ဝဲအံၤအပူၤန့ၣ်နီၤ သးမ့ၢ်ဝဲဒၣ်နီၤ မဲတဖီနီၤ သးမ့ၢ်ဒၣ် မဲတဖီနီၤ လၢအဝဲန့ၣ်သုးမုၢ်ဒိၣ်ဝဲအံၤအပူၤနီၤ. ဒီးတဲဝဲဒၣ်နီၤ ပဟံးထီၣ်ဝဲဒၣ်တၢ်စုကဝဲၤဝဲအံၤ ပဖီၣ်ဝဲဒၣ်တၢ်စုကဝဲၤဝဲအံၤ တမ့ၢ်ဝဲဒၣ်လၢနီၤ ပသးအိၣ်ဒုးတၢ်ယၤတၢ်ဘၣ်နီၤ တမ့ၢ်ဝဲဒၣ်လၢပပျုၢ်လၢတၢ်ဒုးတၢ်ယၤဘၣ်နီၤ လၢပထံကီၢ်အဂီၢ် လၢပပှၤကလုာ်အဂီၢ်နီၤ ဘျီဒ်န့ၣ်နီၤ လၢပပှၤတဝၢအဂီၢ် ပအိၣ်ဝဲဒၣ်ဒီးတၢ်မံမီၢ်တၢ်မုၢ်လၢ်သ့ၣ်တဖၣ် ဒီးပတၢ်မံမီၢ်တၢ်မုၢ်လၢ်သ့ၣ်တဖၣ်အံၤ ဒ်သိးကလၢထီၣ်ပှဲၤထီၣ်အဂီၢ်န့ၣ်နီၤ ပစိာ်ဘၣ်တၢ်စုကဝဲၤဝဲအံၤန့ၣ် မ့ၢ်ဝဲဒၣ်အဘူးဂ့ၤတီၢ်ဂ့ၤတခါနီၤ မ့ၢ်စ့ၢ်ကီးဝဲဒၣ်တၢ်လၢအဝဲန့ၣ် တၢ်ဂ့ၢ်လၢအဝဲန့ၣ် ပတဲတၢ်လဲၣ် ဟဲကဲထီၣ်သးနီၤ လၢတသ့ဘၣ်အဃိဘၣ်ဖီၣ်ဝဲဒၣ်တၢ်စုကဝဲၤ ဘၣ်ဆၣ်ဒီးနီၤ လၢပဝဲသ့ၣ်တဖၣ်န့ၣ်နီၤ ပအိၣ်ဝဲဒၣ်ဒီးထံကီၢ်နီၤ တၢ်ထံၣ်နီၤ လၢပတၢ်ထံၣ်လၢပလိၣ်ဘၣ်ဝဲဒၣ်ထံကီၢ်ဒီးပကဒုးန့ၢ်ဝဲဒူဒူနီၤ ဒီးအဝဲန့ၣ် ပယီၤသုးဝဲန့ၣ်နီၤ လီၤဂာ်ဝဲဒၣ်လၢနီၤ အဆိကမိၣ်ဆံးပှၤနီၤ ဘၣ်ဆၣ်ဒီးပကဒုးန့ၢ်ဝဲဒၣ်ဒူဒူ ဒီးအဂၤတခါန့ၣ်နီၤ ကညီကလုာ်ဒူၣ်ကထူၣ်ဖျဲးထီၣ်အဂီၢ်န့ၣ်နီၤ အဝဲန့ၣ်တၢ်ဖီၣ်ဝဲဒၣ်တၢ်စုကဝဲၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဆၢထၢၣ်တပူၤဃီဝဲဒၣ်ဒီးပှၤကမျၢၢ်နီၤ ဒီးတဲဒၣ်နမ့ၢ်ကွၢ်ဝဲဒၣ်လၢအဝဲန့ၣ်ကျဲအဘိဘိန့ၣ်နီၤ အဝဲန့ၣ်ပတၢ်လီၤတူာ်လီၤကာ်မ့ၢ်အိၣ်နီၤ ဘၣ်ဆၣ်ဒီးနီၤ အဝဲန့ၣ် ပအိၣ်နီၤ ပအိၣ်ဒီးတၢ်ပလီၢ်သူၣ်ပလီၢ်သး ဒ်သိးပတကဲထီၣ်ဝဲဒၣ်ပှၤလၢနီၤ အမၤဒဲးဘးက့ၤ မၤတရီတပါက့ၤဒၣ် ပပှၤကမျၢၢ်ဘၣ်နီၤ. လၢတၢ်န့ၣ်အဃိနီၤ ပဝဲပှၤကညီ တၢ်ထူၣ်ဖျဲးသုးမုၢ်ဒိၣ်ဝဲအံၤန့ၣ်နီၤ အဝဲအမူဒါန့ၣ် မ့ၢ်ဝဲဒၣ်တၢ်ဒီသဒၢဝဲဒၣ် ကညီကလုာ်နီၤ အဟံၣ်အဃီမ့ၢ်နီၤ ဒီးအဝဲန့ၣ်အသးသမူမ့ၢ်နီၤ ဒီးအတၢ်အိၣ်မူ ဒီးအဝဲန့ၣ် တဲဒၣ်ပဝဲ KNLA နီၤ ဒီး ပယီၤသုးဒၣ်ဝဲအတၢ်လီၤဆီမ့ၢ်နီၤ. မ့မ့ၢ်ဝဲဒၣ်ပယီၤသုးန့ၣ် မၤသံဝဲဒၣ်ထံဖိကီၢ်ဖိ, မ့မ့ၢ်ဝဲဒၣ် KNLA န့ၣ် ဒီသဒၢဝဲဒၣ်ထံဖိကီၢ်ဖိနီၤ. ဒီးဆူညါတခါနီၤ ဆူညါတခါန့ၣ်တဲဒၣ် မြန်မာနိုင်ငံရဲ့စစ်တပ်ဟာ ဖက်ဒရယ်တပ်မတော်တစ်ရပ် ဖြစ်လာမယ်လို့ လက်နက်ကိုင်အဖွဲ့တွေက နှစ်ပေါင်းများစွာ တစိုက်မတ်မတ် ပြောခဲ့မျှော်လင့်ခဲ့ကြတယ်နီၤ. တဲဒၣ်မ့ၢ်နီၤ ပယီၤသုးန့ၣ်မ့ၢ်နီၤ မြန်မာနိုင်ငံရဲ့စစ်တပ် မ့ၢ်နီၤ ပယီၤသုးန့ၣ်နီၤ အဝဲန့ၣ်ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်န့ၣ်နီၤ အဝဲသ့ၣ်လၢအပူၤကွံာ်န့ၣ် မုၢ်လၢ်ဝဲဒၣ်လၢကကဲထီၣ်ဝဲဒၣ် federal နီၤ federal သုးမုၢ်ဒိၣ်နီၤ. အဃိသတးန့ၣ်တဲဒၣ်နီၤ ဒီအချိန်ဟာနီၤ ဖက်ဒရယ်တပ်မတော်ထူထောင်ရေးအတွက် လုပ်ဆောင်သင့်တဲ့အချိန် မဟုတ်ဘူးလားနီၤ. တဲဒၣ် ဆၢကတီၢ်ခဲအံၤန့ၣ် တမ့ၢ်ဝဲဒၣ်ဆၢကတီၢ်လၢနကဘၣ်သူၣ်ထီၣ်ဝဲဒၣ် federal သုးမုၢ်ယါနီၤ. ဒီးကွၢ်စၢ်ဝဲနီၤ အဝဲစံးဆၢဒၣ်နီၤ အတဲဒၣ်မ့ၢ်နီၤ နသူၣ်ထီၣ်ဝဲဒၣ် federal ထံကီၢ်မ့ၢ်တန့ၢ်ဘၣ်န့ၣ်နီၤ တဲဒၣ်နကသူၣ်ထီၣ်ဝဲဒၣ် federal သုးမုၢ်လၢကျဲဒ်လဲၣ်နီၤ. အဃိသတးန့ၣ် ထံဆးနီၤ federal ထံကီၢ်မးတအိၣ်ဒံးဘၣ်, federal သုးမုၢ်ကအိၣ်လၢကျဲဒ်လဲၣ်နီၤ. ဒီးတဲဝဲဒၣ်မ့ၢ်နီၤ ကဲနီၤ နိုင်ငံရေးဆွေးနွေးပွဲသ့ၣ်တဖၣ်န့ၣ်နီၤ စစ်မှန်တဲ့ federal နိုင်ငံတစ်ခုကို သေသေချာချာ အကောင်အထည်ဖော်ဆောင်နိုင်ဖို့ပါပဲနီၤ. ထံကီၢ်နီၤ တၢ်ကတိၤသကိးနီၤ သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ တၢ်ကတိၤသကိးဘၣ်ဃးဝဲဒၣ်လၢကဒုးအိၣ်ထီၣ်ဝဲဒၣ် federal ထံကီၢ်လၢအမ့ၢ်အတီနီၤ. ဒီးအဝဲန့ၣ်နီၤ အဝဲန့ၣ်လၢ federal ထံကီၢ်မ့ၢ်အိၣ်ထီၣ်န့ၣ် သုးမုၢ်လၢအဟဲထီၣ်လၢ federal ထံကီၢ်န့ၣ် ကမ့ၢ်ဝဲဒၣ် federal သုးလီၤမ့ၢ်နီၤ. လၢအဝဲန့ၣ် မ့ၢ်ဘၣ်ဃးဝဲဒၣ်လၢ ကူၣ်သ့ဝဲၤကျိၤတပၤနာ်က့ ကမ့ၢ်စ့ၢ်ကီးဝဲဒၣ် federal လီၤ. ဒီးတဲဒၣ်တၢ်လၢအရ့ဒိၣ်န့ၣ်နီၤ အရ့ဒိၣ်န့ၣ်နီၤ ကဒုးအိၣ်ထီၣ်ဝဲဒၣ်နီၤ federal ထံကီၢ်မ့ၢ်နီၤ. အဃိသတးန့ၣ်နီၤ federal ထံကီၢ်မ့ၢ်အိၣ်ထီၣ်ဒ်န့ၣ် federal သုးမုၢ်အိၣ်ထီၣ်သ့မ့ၢ်နီၤ. တဲဒၣ်ဒ်န့ၣ် ဒီးဆူညါတဖျၢၣ်န့ၣ် ဖယ်ဒရယ်တပ်မတော် ထူထောင်ရေး ကြိုးပမ်းရာမှာ တခြားတိုင်းရင်းသား လက်နက်ကိုင်အဖွဲ့တွေနဲ့ ညှိနှိုင်းလုပ်ကိုင်ရမယ်ဆိုတော့ ဘယ်လောက်ထိ ခက်ခဲမယ်လို့ ယူဆပါသလဲနီၤ. ဒ်သိးနကဒုးအိၣ်ထီၣ်ဝဲဒၣ်နီၤ federal အဝဲန့ၣ် သုးမုၢ်န့ၣ်နီၤ နကဘၣ်ဖီၣ်လိာ်စုဒီးကလုာ်ဒူၣ်အဂၤသ့ၣ်တဖၣ်နီၤ. အဃိသတးန့ၣ် တၢ်ကီတၢ်ခဲကအိၣ်ဝဲဒၣ်ဆံးအါလဲၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ တၢ်ပညိၣ်န့ၣ်နီၤ တၢ်ပညိၣ်န့ၣ် ကဲဝဲဒၣ်ဒ်သိး တၢ်ကသူၣ်ထီၣ်ဝဲဒၣ်နီၤ တၢ်ကသူၣ်ထီၣ်ဝဲဒၣ် သုးအက့ၢ်အဂီၤနီၤ လၢအဖိမံၤလိာ်သးဒီး ထံကီၢ်တဘ့ၣ်နီၤ ထံကီၢ်တဘ့ၣ် ဒီးအဂၤတခါန့ၣ်နီၤ တဲဒၣ် federal တပ်မတော် န့ၣ်နီၤ တမ့ၢ်ဝဲဒၣ်ပှၤလၢအဟဲဝဲဒၣ်လၢမူဖျၢၣ်ဂၤယိၤဒါဒ်န့ၣ်ဘၣ်နီၤ. Federal တပ်မတော် န့ၣ် ကမ့ၢ်ဝဲဒၣ်နီၤ ပြည်ထောင်စု သားနီၤ ပှၤဝဲန့ၣ်ကလုာ်ဒူၣ်လၢကီၢ်ပယီၤပူၤသ့ၣ်တဖၣ်နီၤ ဖီၣ်လိာ်စုနီၤ ဒီးကဘၣ်မၤဝဲဒၣ်ဒ်သိးအဝဲန့ၣ်နီၤ အဝဲန့ၣ် ပြည်ထောင်စု ဥပဒေ မ့ၢ်နီၤ federal အဝဲန့ၣ် သဲစးတၢ်ဘျၢခိၣ်သ့ၣ်နီၤ ကဘၣ်ဒုးအိၣ်ထီၣ်ဝဲဒၣ်ဒ်န့ၣ် ဒီးအဲၣ်ဒိးစံးတၢ်န့ၣ်နီၤ ဖဲလၢပကျဲးစၢးဝဲဒၣ်လၢနီၤ ပကဒုးအိၣ်ထီၣ်ဝဲဒၣ် federal သုးမုၢ်အခါန့ၣ်နီၤ တၢ်တၤတၢ်န့ၣ်နီၤ ကအိၣ်ဝဲဒၣ်အါမံၤမ့ၢ်နီၤ. အဃိသတးန့ၣ် တၢ်တၤတၢ်ဝဲအံၤန့ၣ်နီၤ ဝဲန့ၣ် ပကဘၣ်ဖီၣ်လိာ်စုဒီးမၤသကိးဝဲဒၣ်ဒ်သိးသိးနီၤ. ဆူညါတခါနီၤ ဘူးကတၢၢ်လံ ဆူညါတခါန့ၣ်နီၤ တဲဒၣ် ပြည်ထောင်စုလွှတ်တော် ကိုယ်စားပြုကော်မတီ နီၤ CRPH ကနီၤ ဘယ်လောက်ထိ အရေးပါတယ်လို့ ယူဆသလဲနီၤ သူတို့ရဲ့ လှုပ်ရှားမှုက နှေးကွေးမနေဘူးလားနီၤ. သံကွၢ်ဒၣ်မ့ၢ်နီၤ ဘၣ်ဃးဝဲဒၣ်လၢ CRPH နီၤ အတၢ်ဟူးတၢ်ဂဲၤန့ၣ်နီၤ အဝဲန့ၣ်ထံၣ်ဒ်လဲၣ်မ့ၢ်နီၤ အရ့ဒိၣ်ဆံးအါလဲၣ်မ့ၢ်နီၤ. ဘျီဒ်န့ၣ်နီၤ အဝဲသ့ၣ်အတၢ်ဟူးတၢ်ဂဲၤန့ၣ် နတထံၣ်လၢအကဘှၢယၤနီၤ အဝဲသံကွၢ်ဝဲ ဒီးသုးခိၣ်ဒိၣ်အဝဲန့ၣ် စံးဆၢဝဲဒၣ်မ့ၢ်နီၤ စံးဆၢဝဲဒၣ်နီၤ တဲဒၣ် တဲဒၣ်သးဝဲန့ၣ်နီၤ သးမ့ၢ်ဝဲဒၣ်နီၤ ပှၤတၢ်ပၢၢ်ဆၢဖိတဂၤနီၤ ဒီးထံရူၢ်ကီၢ်သဲးအရ့ဒိၣ်ဝဲဒၣ်ဆံးအါလဲၣ်န့ၣ်နီၤ သးနၢ်ပၢၢ်မူမူနီၢ်နီၢ်လီၤနီၤ. ဒီးလၢကီၢ်ပယီၤပူၤန့ၣ်နီၤ ပှၤမၤဝဲဒၣ်တၢ်ဃုထၢဖဲလဲၣ်ဖဲလဲၣ်န့ၣ်နီၤ သးတန့ၢ်ဘၣ်တၢ်ခွဲးတၢ်ယာ်လၢကဟ့ၣ်ဝဲဒၣ်တၢ်ဖးနီတဘျီဘၣ်နီၤ. ဒီးလၢသးဂီၤန့ၣ် CRPH န့ၣ်နီၤ တမ့ၢ်ဝဲဒၣ်တၢ်ရ့ဒိၣ်နီတမံၤဘၣ်နီၤ. လၢသးဂီၤန့ၣ် CRPH န့ၣ် အရ့တဒိၣ်ဘၣ်. ဒီးဘၣ်ဆၣ်ဒီးနီၤ တဲဝဲဒၣ်လၢ democracy နီၤ အက့ၢ်အစီနီၤ ဒ်သးမ့ၢ်ပှၤတဂၤလၢနီၤ သးလီဝဲဒၣ် democracy အက့ၢ်အစီအသိးန့ၣ်နီၤ သးကဆၢထၢၣ်ဝဲဒၣ်လၢနီၤ အဝဲန့ၣ်ထံဖိကီၢ်ဖိနီၤ ထံဖိကီၢ်ဖိနီၤ အတၢ်ဃုထၢအဖီခိၣ် ဒီးအဝဲသ့ၣ်ဃုထၢဒၣ် CRPH အဃိန့ၣ် သးကဆၢထၢၣ်ဒီးအဝဲန့ၣ်နီၤ ထံဖိကီၢ်ဖိအတၢ်ဃုထၢလီၤနီၤ. ဘၣ်ဆၣ်ဒီးနီၤ တဲဒၣ်လၢပကလဲၤဝဲဒၣ်နီၤ ကျဲန့ၣ်ကျဲဖးထီ အဃိသတးန့ၣ်နီၤ CRPH န့ၣ် ကကဲထီၣ်ဝဲဒၣ်ပှၤလၢအလဲၤသကိးတၢ်ဒီးပှၤနီၤ သးထံၣ်ဝဲဒၣ်ဒ်န့ၣ်လီၤနီၤ. CRPH န့ၣ် ကကဲဒၣ်အလဲၤသကိးတၢ်ဒီးပှၤလီၤနီၤ. ဒီးအဝဲသ့ၣ်အတၢ်ဟူးတၢ်ဂဲၤမ့ၢ်အချ့အကဘှၢဟးဒ်န့ၣ်နီၤ အဝဲသ့ၣ်ကျဲးစၢးဝဲဒၣ်နီၤ အဃိသတးန့ၣ်နီၤ အဝဲသ့ၣ်ကျဲးစၢးဝဲဒၣ်အိၣ်လၢအဝဲသ့ၣ်အစုပူၤလီၤနီၤ. ဒီးလၢနံၣ်လါသ့ၣ်တဖၣ်အံၤအပူၤနီၤ အဝဲသ့ၣ်ဘၣ်မၤလိဝဲဒၣ်လၢနီၤ ကဘၣ်နၢ်ပၢၢ်ဝဲဒၣ်လၢနီၤ ပတဲတၢ်လဲၣ် ကဘၣ်ဟံးန့ၢ်ဝဲဒၣ် မူဒါနီၤ ကဘၣ်အိၣ်ဒီးတၢ်ပာ်သးလဲၢ်ထီ တၢ်ဆီၣ်လီၤသးနီၤ တၢ်ဟးဂူာ်ဟးဂီၤနီၤ ဒီးတၢ်သ့ၣ်တဖၣ်န့ၣ် ကဘၣ်ဘှီဘၣ်က့ၤဒ်လဲၣ်နီၤ အဝဲန့ၣ် ကဘၣ်ဘှီဘၣ်က့ၤဒၣ်တၢ်စံၣ်စိၤဒ်လဲၣ်နီၤ ဒီးတၢ်ကဂ့ၤထီၣ်အဂီၢ်န့ၣ် အဝဲသ့ၣ်ကဘၣ်မၤဝဲဒၣ်ဒ်လဲၣ်နီၤ လၢထံလီၢ်ကီၢ်ပူၤ ပှၤဂ့ၢ်ဝီမ့ၢ်ဂ့ၤ ကူၣ်သ့မ့ၢ်ဂ့ၤနီၤ ဒီးအဝဲန့ၣ် ပီညါတပၤမ့ၢ်ခဲလၢာ်ခဲဆ့န့ၣ်နီၤ အဝဲသ့ၣ်တဖၣ်ကဘၣ်သ့ဘျ့ဝဲဒၣ်တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် လၢသးဝဲတဂၤနီၤ သးတၢ်ထံၣ်အဖီခိၣ်အီၤဒ်န့ၣ်နီၤ ဒိးသန့ၤအသးလၢ ထံရူၢ်ကီၢ်သဲးမ့ၢ်နီၤ တၢ်ပာ်သးအဖီခိၣ်မ့ၢ်နီၤ ဒ်န့ၣ် ဒီးအဝဲတဲစ့ၢ်ကီးဝဲဒၣ်တထံၣ်နီၤ လၢမုၢ်ကလၢ မ့ၢ်စဲဒၣ်ပှၤကညီ တၢ်ထူၣ်ဖျဲးသုးမုၢ်ဒိၣ်အခါန့ၣ်နီၤ တဲဒၣ် ကရင် လၢ ဆိတခါနီၤ ကျွန်တော်တို့ ကရင်အမျိုးသားလွတ်မြောက်ရေးတပ်မတော်ကို ဘယ်သူ့အဖေကမှ မွေးဖွားပေးလိုက်တာ မဟုတ်ပါဘူးနီၤ. အဝဲန့ၣ်သုးခိၣ်ကျၢၢ်ဘီကၠီၣ်ဟဲတဲဝဲဒၣ်နီၤ ပဝဲပှၤကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်နီၤ တမ့ၢ်ဝဲဒၣ်မတၤပာ်မးဒုးအိၣ်ထီၣ်န့ၢ်ဘၣ်ဘၣ်နီၤ. အဃိသတးန့ၣ် ပယီၤသုးမုၢ်ဒိၣ်န့ၣ် ဗိုလ်ချုပ်အောင်ဆန်း လၢအမ့ၢ်ဒၣ် အောင်ဆန်းစုကြည် အပၢ်ဒုးအိၣ်ထီၣ် ဘၣ်ဆၣ်ဒီး ပဝဲပှၤကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် မတၤပာ်မးတဒုးအိၣ်ထီၣ်ဘၣ် မတၤဒုးအိၣ်ထီၣ်ဝဲလဲၣ်နီၤ. ကရင်ပြည်သူလူထုက မွေးဖွားပေးလိုက်တဲ့ လက်နက်ကိုင်တပ်ဖြစ်ပြီးနီၤ ပြည်သူနဲ့ တသားတည်းရှိဖို့ အစဉ်တစိုက် ကြိုးစားနေတဲ့ တပ်မတော်ဖြစ်တယ်နီၤ. မ့ၢ်ဝဲဒၣ်နီၤ ပှၤကမျၢၢ်ဒၣ်ဝဲဒုးအိၣ်ဖျဲၣ်ထီၣ်ဝဲဒၣ်နီၤ အဃိသတးန့ၣ်နီၤ ကဆၢထၢၣ်ဝဲဒၣ် တပယူာ်ဃီဒီး ပှၤကမျၢၢ်နီၤ အဝဲန့ၣ်သုးခိၣ်ဒိၣ်ဘီကၠီၣ်ဟဲတဲလီၤဝဲဒၣ်နီၤ. ဒီးပကနၣ်ဒီးအဝဲန့ၣ် သုကနၣ်လၢယတဲဝဲဒၣ်မတၤဒ်လဲၣ် ပယီၤက့ၤကျိာ်ထံလၢပှၤကညီဒီးအဝဲန့ၣ် ခိၣ်နူာ်ပတဲဒ်လဲၣ် ခိၣ်နူာ် တလဲၤသးဘျ့ဘျ့ဆှီဆှီဘၣ်မ့ၢ်နီၤ. ဘၣ်ဆၣ်ဒီးသုနၢ်ပၢၢ်လီၤနီၤ သုးခိၣ်ဒိၣ်ဘီကၠီၣ်ဟဲဒၣ်ဝဲ အဝဲတၢ်ထံၣ်နီၤ အဝဲတၢ်ထံၣ်န့ၣ်တဲာ်တဲာ်လီၤနီၤ. Federal ထံကီၢ်မ့ၢ်တအိၣ်ဘၣ်န့ၣ် Federal သုးမုၢ်ကအိၣ်ထီၣ်လၢကျဲဒ်လဲၣ်. CRPH န့ၣ် အရ့ဒိၣ်အတဒိၣ်ဧါန့ၣ် အဝဲန့ၣ်လၢအဂီၢ် အဝဲအဂီၢ်န့ၣ် အပှၤရ့ဒိၣ်န့ၣ်မ့ၢ်ဒၣ်ပှၤကမျၢၢ် ဒီးအဝဲကလဲၤသကိးတၢ်နီၤ ကလဲၤသကိးတၢ် ဒီးအဝဲန့ၣ်ပတဲဒ်လဲၣ် ကဖီၣ်လိာ်စုလီၤမ့ၢ်နီၤ ကဖီၣ်လိာ်စု ဘၣ်ဆၣ်ဒီးတအိၣ်လၢပှၤလီၢ်ခံ တအိၣ်လၢပှၤမဲာ်ညါဒ်န့ၣ်ဘၣ်နီၤ. အဃိသတးန့ၣ် အဝဲဆၢထၢၣ်ဒၣ်တဲာ်တဲာ်လၢပှၤကညီကလုာ်ဒူၣ်အဂီၢ် ဒီးအဝဲတဲဖျါထီၣ်ဝဲဒၣ်ဒူဒူလၢ ပယီၤသုးဝဲအံၤန့ၣ် မ့ၢ်ဒၣ်နးလ့လီၤနီၤ ယစဲးသပှၢ်နီၤ. အဃိသတးန့ၣ် ဘၣ်တၢ်လဲၤတဲလၢမ့ၢ်အီၤလဲၣ်အမဲာ်သးပူၤနီၤ သုဝဲသ့ၣ်သုပတီၢ်အိၣ်ဒၣ်ထဲသိးလၢနးလ့ဃ့လီၤနီၤ မ့ၢ်တဲလၢဒဲကဝီၤကျိာ်န့ၣ်နီၤ နးလ့ဃ့န့ၣ်သ့ၣ်ညါမ့ၢ်ဧါနီၤ ပှၤဖိသၣ်အိၣ် 14 နံၣ် 15 နံၣ်နီၤ နမ့ၢ်မၢပှၢ်တဲလၢကဲနးလ့ကဲတသ့ဘၣ်နီၤ အမၤသးလဲၣ်န့ၣ် လဲၣ်န့ၣ်ကဲကဲလဲၣ်ကဲကဲ တတုၤလီၤဖီလီၤဖူဂီၤဖူလါ ခိၣ်သးဃံဧါနီၤ မၤဖျီၣ်ခံလီၤလူၤဧါနီၤ. အဃိသတးန့ၣ် ပယီၤသုးအပတီၢ်န့ၣ်အိၣ်ဒၣ်ထဲန့ၣ်လီၤနီၤ. ဒီးအဝဲသ့ၣ်အသုးမုၢ်န့ၣ်နီၤ လီၤပှီၢ်လံနီၤ လီၤပှီၢ်လံစံးတၢ်န့ၣ်နီၤ နီၢ်သးဂံၢ်ဘါန့ၣ်တအိၣ်ဘၣ်နီၤ. အဃိသတးန့ၣ် ကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ် ဂံၢ်ဘါမ့ၢ်အိၣ်နီၤ တၢ်စုကဝဲၤဂံၢ်ဘါမ့ၢ်စှၤဒၣ်လဲာ် နီၢ်သးဂံၢ်ဘါမ့ၢ်အိၣ်ဒီး အဝဲသ့ၣ်မ့ၢ်ဆၢထၢၣ်ဝဲဒၣ် ကျၢၤမူဆူဒီးဒုးဝဲန့ၣ်နီၤ ပယီၤသုးဝဲအံၤန့ၣ် စံၣ်ဝဲဒၣ်ဒ်သိးထွံၣ်ထီၣ်လီၤနီၤ. ဒ်သိးတၢ်ဒုးကဲထီၣ်ဒၣ်လၢအလီဘီ အဝဲန့ၣ် တနံၤညါအံၤန့ၣ် လဲၤခးဝဲလၢကဘီယူၤ ဘၣ်က့ၤကၠီၣ်က့ၤဝဲဒၣ်အကစၢ်သံကၠီၣ်လၢကဘီယူၤနီၤ ဒီးပှၤဖီၣ်န့ၢ်စ့ၢ်ကီးအဝဲသ့ၣ်တဘျုးဂၤနီၤ. အဝဲအံၤန့ၣ်နီၤ မုၢ်မဆါတနံၤညါအံၤ ပယီၤသုးဝဲအံၤအတၢ်အိၣ်သးနီၤ. ဖဲလဲၣ်နံၤပသံအီၤလၢအံၤ တၢ်ဘှံးသးကသံလီၤ. 1949 မ့ၢ်ကီၢ်သူလ့ၤကရ့ၣ်က့ၤ မၤဒီး Donald Trump အ fan ဖဲအံၤတဂၤဂၤဒီး Okay နီၤ တၢ်ဘျုးကိးဂၤဒဲးနီၤ. We will end up in museum like Native America if we follow the federation of CRPH နီၤ. သုးခိၣ်ဒိၣ်န့ၣ် အဝဲတ follow ဝဲဘၣ်နီၤ, အဝဲတ follow ဘၣ်, အဝဲကလဲၤတဃဲၤ, န follow ဒီးနလဲၤတဃဲၤန့ၣ် လီၤဆီမးနီၤ အဝဲန့ၣ် နမ့ၢ်တတဲဘၣ်ဃးကီၢ်စၢဖှိၣ်တၢ်ဂ့ၢ်န့ၣ် နအီၣ်မ့ၤတဝံၤဧါ. အိၣ်ခုၣ်အိၣ်ပိာ်ခ့ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်နီၤ, ယတဲဒ်တၢ်ကစီၣ်အိၣ်အသိးနီၤ, အဃိသတးန့ၣ် နကနၣ်မ့ၢ်တမုာ်န့ၣ် get out နီၤ, အဝဲန့ၣ် ယတမၢဆူၣ်န့ၢ်နၤဘၣ်, အဃိသတးန့ၣ် တဘၣ်တဲအါတၢ်လၢယမဲာ်သးပူၤတဂ့ၤနီၤ. ပှၤကညီနီၢ်တယၢ်ယူၤထီၣ်အသးလၢဟီၣ်ခိၣ်ဒီဖျၢၣ်အနီၢ်တယၢ်အကျါလံဧါ. အယူၤထီၣ်သးလံနီၤ, လၢ university ဝဲအံၤန့ၣ် ယထီၣ်ကၠိလၢညါန့ၣ်နီၤ, အဝဲန့ၣ် ယဟ့ၣ်လီၤအဝဲသ့ၣ်လၢကညီနီၢ်တယၢ်တဘ့ၣ်ဒီး ပှၤပာ်လီၤထံကီၢ်, ထံကီၢ်နီၢ်တယၢ်သ့ၣ်နီၤ, ထံကီၢ်နီၢ်တယၢ်နီၤ, ကလုာ်ဒူၣ်ဖိအနီၢ်တယၢ်တမ့ၢ်ဘၣ်, ဘၣ်ဆၣ်ဒီးပှၤကညီနီၢ်တယၢ်ပာ်မ့ၢ်နီၤ. Okay နီၤ, တၢ်ဘှံးဒိၣ်မး. ဒီးနၤလၢအဂ့ၤကိးဂၤဒဲးနီၤ, တဘၣ်သးပ့ၤနီၣ် ဟ့ၣ်ဂံၢ်ဟ့ၣ်ဘါ subscribe လၢ channel ဖီလာ်တဂ့ၤ, ဟ့ၣ်စ့ၢ်ကီးယၤ thumbs up ဒီးကွဲးလီၤဝဲဒၣ် သု comment တဖၣ်န့ၣ်တက့ၢ်နီၤ. ကထံၣ်လိာ်သးလၢလီၢ်ခံတနံၤကဒီးနီၤ.